လၢအဂ့ၤကိးဂၤလီၤနီၤ, တူၢ်လိာ်မုာ်ဘၣ်သုကိးဂၤလီၤလၢသုဟဲကနၣ် Thai Karen Story အတီၢ်လၢပျၢၤနီၤ. ပှၤလၢအသီမ့ၢ်အိၣ်န့ၣ် သးပ့ၤနီၣ် subscribe စၢၤတဂ့ၤနီၤ. ဒီးကနၣ်မ့ၢ်မုာ်ဆံဃီန့ၣ် သးပ့ၤနီၣ် like ဒီး share တဂ့ၤနီၤ. တၢ်တဲလၢယကတဲခဲအံၤဒုး မ့ၢ်ဝဲဒၣ်တၢ်လၢပျၢၤယိယိလီၤနီၤ. အတမ့ၢ်တၢ်လီၤနံၤဘၣ်, တမ့ၢ်တၢ်လီၤပျံၤက့ဘၣ်နီၤ. တၢ်တဲအိၣ်ဝဲဒၣ်တဘျီန့ၣ် တဲဝဲဒၣ် သဝီအိၣ်ဝဲဒၣ်တဖျၢၣ်နီၤ, အိၣ်သူၣ်လီၤသးလၢပှၢ်ကတီၢ်ဃီန့ၣ်နီၤ. ဒီးလၢသဝီပူၤန့ၣ် ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်က့တဲဝဲ. ဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်ခဲလၢာ်န့ၣ်ဃိးဂၤနီၤ. အိၣ်ဝဲဒၣ်အမိၢ်တဂၤ အပၢ်တဂၤ ဘျီဒီးအိၣ်လၢအဖိခွါန့ၣ် ဃုဂၤနီၤ. အဖိခွါဃုဂၤန့ၣ် ဒိၣ်တၢ်လီၤလးလီၤဆီကိးဂၤလီၤနီၤ. ခိၣ်တိကတၢၢ်တဂၤန့ၣ်နီၤ, အီၣ်တၢ်ဆူၣ်မးပှၤဂၤန့ၣ်, အီၣ်တၢ်ဆူၣ်အတဆူၣ်ဘၣ်န့ၣ် အီၣ်တဘျီန့ၣ် လၢာ်ဒၣ်နွံကတံၤန့ၣ် တၢ်အီၣ်န့ၣ်နီၤ. အီၣ်တဘျီလၢာ်နွံကတံၤဘျီ မိၢ်ပၢ်လုၢ်အီၣ်တကဲလၢၤဘၣ်နီၤ. မ့မ့ၢ်လၢခံဂၤတဂၤန့ၣ်ဃီ အဝဲခံကၠူဒီးန့ၣ်န့ၣ်, ခံကၠူအတကၠူန့ၣ် ဟးထီၣ်ဝဲဟံၣ်ပူၤန့ၣ် ပှၤတအဲၣ်ဘၣ်ဃၣ်နီၤ, ပှၤကစၢ်အဲၣ်လၢၤဘၣ်. ဟးထီၣ်ဝဲဟံၣ်ပူၤလီၤ မ့ၢ်ဟးဆ့ၣ်နီၤဘျီ ပှၤဖုဒါခိၣ်ဖျိဒီးတၢ် ဘျီမ့ၢ်လၢသၢဂၤတဂၤန့ၣ်နီၤ လဲၢ်စုဝဲန့ၣ်, လဲၢ်စုတဂၤန့ၣ် စုညါသးလဲၢ်အတလဲၢ်ဘၣ်န့ၣ်နီၤ မ့ၢ်မံန့ၣ် အဘၣ်ပာ်ထီၣ်လၢဟံၣ်ခိၣ်န့ၣ် တဲဝဲအစုညါသးန့ၣ်နီၤ. အပာ်လီၤဝဲတဘၣ်. ဘျီအလဲၢ်စုအိၣ်လံန့ၣ် အိၣ်လၢထီစုတဂၤက့ဝဲ. ထီစုတဂၤန့ၣ် မ့ၢ်မံန့ၣ် အဘၣ်ကွီၤလီၤပာ်အစုန့ၣ် တကွီၤတကွီၤတကွီၤနီၤ အစုထီတလၢာ်ဒၣ်. ဘျီ မ့ၢ်ယဲၢ်ဂၤတဂၤန့ၣ် အဝဲအါနိၣ်အ့ၣ်နီၤ, ဝံသးစူၤနီၤ မ့ၢ်ဘၣ်လၢသုအီၣ်တၢ်နီၤ. အါနိၣ်အ့ၣ်တဂၤန့ၣ် တဲဝဲနိၣ်အ့ၣ်အါတအါဘၣ်န့ၣ်နီၤ, အမ့ၢ်ဆံးလီၤဝဲဘျီဘျီန့ၣ် အတၢ်ပူထီၣ်ထဲသိးကဆီအ့ၣ်တဘျီညါတဲဝဲ. တနံၤနံၤဒီးအဆံးနိၣ်အ့ၣ်စးဘျီဘၣ်တဲဝဲ. အဃိန့ၣ်ဒုး ပှၤလၢအအိၣ်ဟံၣ်ဘိအိၣ်ဃီဘိဒုးဒုးကတၢၢ်နီၤ. မ့မ့ၢ်လၢဃုဂၤတဂၤန့ၣ် အမဲာ်ချံညၣ်န့ၣ်ဂၤန့ၣ်ဝဲ. အမဲာ်ချံန့ၣ် တၢ်လီၤညၣ်ကွံန့ၣ် အမ့ၢ်အတၢ်အိၣ်တုၤလဲၤတုၤလဲၤသ့ၣ်ညါဘၣ်. နာ်က့သ့ၣ်အထံၣ်ကၠိတၢ်ဖျါယံၤမးတဲဝဲ. ဒီးမ့ၢ်လၢအီၣ်တၢ်ဆူၣ်အဃိန့ၣ် မိၢ်ပၢ်လုၢ်အီၣ်တကဲလၢၤဘၣ်နီၤ ပှၤဂၤန့ၣ်. ဘျီမိၢ်ပၢ်တဲတကိးလိာ်သးတၢ်န့ၣ် တဲဒၣ်, နဖိအီၣ်တၢ်ဆူၣ်န့ၣ် နလဲၤလီၤသံကွၢ်မးတဲဒၣ်နီၤ. ဘျီဘၣ်တနံၤဘျီအပၢ်ကိးဃီၤဝဲန့ၣ်နီၤ. တဲဒၣ်ဖိခွါဒိၣ်ဧၢ ဟဲက့ၤဃီၤလၢပၢ်အိၣ်ထံၣ်နီၤ, ပၢ်ကတဲနတၢ်တမံၤနီၤ. ဘျီဝဲက့ၤဃီၤဝဲဒၣ်န့ၣ်, က့ၤဃီၤလီၤဒီးအပၢ်တဲအီၤ, တဲဒၣ်ပအိၣ်တၢ်ဒီး နသုနီၢ်ဒိၣ်လံမး တဲဒၣ် သုနီၢ်ဒိၣ်လံဒီးအိၣ်ဒၣ်ကတ့ၢ်ကတိၢ်ရးတလၢလံ. အဃိန့ၣ် လဲၤကိၢ်စၢၤဝဲပၢ်သ့ၣ်ထံၣ်မး တၢ်နံၤညါတဲဝဲဒၣ်နီၤ. ပကဟဲက့ၤတ့ဂ့ၤတ့ဒိၣ်ထီၣ်ပဟံၣ်မးတဲဒၣ်. ဒီးအဝဲအိၣ်ထီၣ်လၢအသးဒီးအသ့ဝဲသ့နီၤ လဲၤကိၢ်သ့ၣ်တၢ်တၢ်ယီၤထီၣ်ဟဲက့ၤလီၤဒၣ်. ဘျီဝဲလဲၤပိာ်ဝဲဒၣ်ပၢ်ခံန့ၣ်နီၤ. လဲၤဘျီဒီးမ့ၢ်ဝဲသ့ဧါတဲဝဲ. လဲၤတုၤန့ၣ် အပၢ်ဒိးနဲၣ်ဝဲဒၣ်လၢသ့ၣ်ဃီသူဃီဂီၤန့ၣ် သၢတခိၣ်ခိၣ်န့ၣ်ဖးဒိၣ်န့ၣ်တဲဝဲ. ဒီးဃီသူဃီဂီၤန့ၣ် တတဲဘၣ်အပၢ်ဟ့ၣ်လီၤဒီးကွါတဘ့ၣ်န့ၣ်, ကွါထိးလ့ၤလၢအတအ့ၣ်ဝဲနီတစဲးဘၣ်ဃၣ်န့ၣ်တဲဝဲ. ဒီးနကျီဝဲဒၣ်နဘၣ်သူဝဲဂံၢ်လဲၤလဲၤန့ၣ်တဲဝဲဒၣ်နီၤ. အဝဲစးထီၣ်ဟၢၣ်ဝဲဒၣ်ဃီသူဃီဂီၤထူၣ်ခီၣ်ထံးန့ၣ်နီၤ. ဟၢၣ်ဒီးတၢ်အတၢ်ကွါကနၣ်တအ့ၣ်လီၤလီၤညၣ်ဝဲကွံကွံယဲန့ၣ်ဒီး, အဝဲဘၣ်သူအီၣ်ကနဲဝဲအဂံၢ်လဲၤလဲၤန့ၣ်နီၤ. ဘျီဝဲ တၢ်ဘၣ်အပၢ်မၢကိၢ်လီၤဘၣ်ကိၢ်ဝဲန့ၣ် ကိၢ်ကိၢ်ကိၢ်ဒၣ်န့ၣ် အဝဲကိၢ်ညါသၢနံၤလၢသၢနၤန့ၣ် အတၢ်လီၤကူၣ်ကလီၤနီၤ. အတၢ်လီၤကူၣ်ဝဲတချုးတုၤလၢဟီၣ်ခိၣ်ခိၣ်ဘၣ်န့ၣ် အဝဲဒွးဝဲဒၣ်လၢအဂံၢ်ဆူၣ်ဝဲနီၤ. ဆိကမိၣ်ဒၣ်လၢကလဲၤဒိးအီၣ်ပၢ်ဖံဘၣ်ခိၣ် မ့ၢ်ဘျီဒီးကယီၤထီၣ်လိၤဝဲဒၣ် က့ၤယီၤဝဲဒၣ်ယနၤသၢ. မ့ၢ်ဝဲသ့ဧါတဲဝဲ တၢ်ထူၣ်ဒိၣ်ဒီးအတၢ်လီၤစၢၤဒီးအဘျီဒီး အဝဲလီၤဘျၢလၢဟီၣ်ခိၣ်လာ်တကုာ် လီၤဘျၢလၢဟီၣ်ခိၣ်လာ်တကုာ်ဘျီဒီး အပၢ်ထံၣ်လီၤ အပၢ်ဆိကမိၣ်ဒၣ်အၢ သးဖိအဒုးသံလံနီၤ. ဘျီအပၢ်ဝံၤထီၣ်ထၢၣ်မီၢ်လီၤဒီး အပၢ်က့ၤဝဲဒၣ်န့ၣ်နီၤ, က့ၤဝဲလၢဟံၣ်န့ၣ်နီၤ. အဝဲအိၣ်လၢခံအီၤတၢ်အဂံၢ်ဆူၣ်ဝဲနီၤ, တဖိဝၢ်ဖူဝၢ်ဖူထီၣ်က့ၤတၢ်ဘျီ ဟးက့ၤထီၣ်ဖျိအီၣ်ဒီး ဖျိအီၣ်ဘျီဖီၣ်ဒီးကွၢ်လီၤဝဲသဲးဝဲဒၣ်သ့ၣ်ဘ့ၣ်န့ၣ်နီၤ. သဲးဝဲသ့ၣ်ဘ့ၣ်န့ၣ်ဖျိတလၢ်န့ၣ်တဲဝဲ. အပၢ်က့ၤက့ၤက့ၤန့ၣ် အကက့ၤဝၢ်လီၤတဝီပူၤလီၤနီၤ. တၢ်ဖိအဲၣ်နီၤ ဖိဒုးအဲၣ်ဝဲ, နသ့ၣ်အီၣ်တၢ်ဆူၣ်ဒုးပှၤ လုၢ်အီၣ်တကဲလၢၤဘၣ်ဒီး ဘၣ်လဲၤလီသံနီၤ. ဘျီကက့ၤဝၢ်လီၤတဝီပူၤလီၤ ကွၢ်လီၢ်ခံကွၢ်ကၠိအီၤတၢ်လၢအဝဲအဖိ သ့ၣ်လီၤစၢၤအလီၢ်န့ၣ် ဘျီထံၣ်ဝဲဒၣ်န့ၣ်နီၤ, သ့ၣ်ဘ့ၣ်ဖျိန့ၣ် အတၢ်ဖျီလဲၤသူသူဝါဝါန့ၣ်နီၤ အဝဲဆိကမိၣ်ဒၣ်လၢလီၤကတၢ်လီၤအီၣ်ဖိ, အိၣ်ဒၣ်ဝဲလၢသးန့ၣ် လီၤကတၢ်လီၤအီၣ်သးဖိကၠိလံမ့ၢ်နီၤ. ဘျီဝဲက့ၤဝဲဒၣ်လၢဟံၣ်န့ၣ်နီၤ, မ့ၢ်လၢအဖိခွါတဂၤန့ၣ်ဃီဒီး ပဲပဲဝဲသ့ၣ်ဘ့ၣ်ဝံၤဘျီဒီး ဝဲဒီၣ်တိၢ်ဝဲဒၣ်ကၠီၤလီၤဒီး ဝဲယီၤထီၣ်ဝဲဝံၤကလးန့ၣ်ဘျီဒီး ဟဲက့ၤဝဲဒၣ်န့ၣ်နီၤ. ဟဲက့ၤ ဟဲက့ၤ ဟဲက့ၤတုၤဒၣ်လၢတဝီခိၣ်ထီဘျီဒီး အဝဲတဲထီၣ်ဝဲတၢ်န့ၣ်နီၤ. ပုၢ်သ့ၣ်ဝဲသ့ၣ်ဧၢ တဲဒၣ်ဖီၣ်ဒုးဃာ်သုထိၣ်သုဆီ သုထီၣ်န့ၣ် သုကျီပနၢ်န့ၣ် ဒုးဃာ်လၢကပိာ်ပူၤကိးဒုတဲဝဲဒၣ်နီၤ. သုကစၢ်န့ၣ်အိၣ်ဃာ်လံပူၤန့ၣ် တဲဒၣ်အံၤန့ၣ် သးမ့ၢ်စူးလီၤသးသ့ၣ်ကုာ်န့ၣ် တဲဒၣ် ခဲကီးန့ၣ် သုကဖုး သုဆၣ်ဖိကီၢ်ဖိမ့ၢ်ဖုးန့ၣ် ကစံၣ်ဒၣ်သုနီၤ. ဘျီဝဲက့ၤက့ၤတုၤလၢဟံၣ်ဘျီဝဲစူးလီၤထံၣ်န့ၣ်နီၤ. တၢ်သီၣ်ဖးဒိၣ်န့ၣ် ဒ်သိးဟီၣ်ခိၣ်ဃိးန့ၣ်တဲဝဲဒၣ်. ဒီးအမိၢ်ပၢ်ပုၢ်ဝဲၢ်ဒိၣ်န့ၣ် ဖုးသံပျီၢ်ဂီၤဒီး ဆိကမိၣ်မနုၤဒီးလဲၣ်နီၤ လဲၤကွၢ်စူၣ်ထီၣ်ဝဲန့ၣ် ဟဲထီၣ်ကွၢ်စူၣ်လီၤဒီး မ့ၢ်ဝဲဒၣ်လၢအအီၣ်တၢ်ဆူၣ်ဟးက့ၤစူးလီၤအသ့ၣ်ကုာ်န့ၣ်နီၤ. အပၢ်န့ၣ်ထံၣ်ထီၣ်ဒ်န့ၣ် ခီကမဲာ်လီၤစၢ်မးယလီၤနီၤ. ကွၢ်ဒီး ဖိဂၤဒီးလဲၤလီၤသံဒီးက့ မ့ၢ်အတၢ်သံအတၢ်တသံတၢ်ဟးက့ၤကဒီး ဘျီပၢ်တဲညီလိၤလိၤန့ၣ်နီၤ. တဲဒၣ်တမ့ၢ်ဘၣ် တဲဒၣ်ဖိခွါဧၢ တဲဒၣ်သးကတဲညီနၤလိၤလိၤလီၤတဲဒၣ်နီၤ. တဲဒၣ် ပၢ်ကူၣ်လၢကလဲၤလီၤသံနၤလီၤ တဲဒၣ် မ့ၢ်လၢနအီၣ်တၢ်ဆူၣ်အဃိန့ၣ် မိၢ်ဒီးပၢ်ဒီးလုၢ်အီၣ်နၤတကဲလၢၤဘၣ် တဲဒၣ်န့ၣ်. အဃိန့ၣ်ဒီး ဆိကမိၣ်သးနသံလံနဟးက့ၤဒီးဒုး အံၤဒုးကတဲညီနၤလိၤလိၤတီတီလီၤ တဲဝဲဒၣ်နီၤ. အိၣ်လၢဟံၣ်ပူၤလၢၤတဂ့ၤ တဲဝဲ ကွဲထီၣ်နပုၢ်နဝဲၢ်ဒိၣ်န့ၣ် တဲဒၣ် လဲၤဃုအီၣ်ဃးအီၣ်ဂ့ၤလၢသုကစၢ်ကျီၢ်ကစၢ်ကျါန့ၣ် တဲဝဲဒၣ်. အဝဲမ့ၢ်ဘၣ်န့ၣ် ပၢ်တီၢ်ဂ့ၤနပုၢ်တဒါဂၤတဂၤဘၣ်လီၤနီၤ. မ့ၢ်သုဒူၣ်န့ၣ်လဲၤဝဲကိးဂၤကိးဂၤတဲဝဲ လၢအဖိတဒါဂၤန့ၣ် အိၣ်လၢဟံၣ်တမုာ်ဒီးနီၤ အကၠီတအိၣ်လၢဟံၣ်ဘၣ်ဒီး အိၣ်ဝဲမုာ်က့ၤဘၣ်နီၤ. အဃ့ပီၢ်ဒီးဝဲအကၠီခံန့ၣ် ဘျီအတၢ် အဖိယဲၢ်အဃုအဒီးပီၢ်သးခံလီၤဒီး အမိၢ်ပၢ်မၢဟးဘျီဒီးဟးဝဲဒၣ်န့ၣ်နီၤ. အမိၢ်လၢပၢ်ဒီးဘၣ်အိၣ်ဝဲဒၣ်လၢဟံၣ်ခံဂၤန့ၣ်နီၤ. ဘျီဝဲလဲၤဝဲဒၣ်ဒီပုၢ်ဝဲၢ်ခွါဃုဂၤန့ၣ်ဒုး လဲၤဖဲခိၣ်တိနါကနၢလီၤနီၤ. မိၢ်တအိၣ်ပၢ်တအိၣ်လၢၤဘၣ်ဘျီညါ အဝဲမိၢ်ပၢ်တအိၣ်ကွၢ်ထွဲလၢၤဘၣ်မး သုဘၣ်ဟးလုၢ်လီၤက့ၤသးသမူဝဲယဲၢ်အဃုဂၤန့ၣ်နီၤ. လဲၤလဲၤဒီးလီၤဘှံးဒီးအိၣ်ဘှံး မုၢ်မ့ၢ်ဟါဒီးမံ မုၢ်ဝါဒီးလဲၤလီၤဝဲန့ၣ် လီၤဘဲဒီးဃုအီၣ်ဃးအီၣ်တၢ်ဘျီလဲၤတီၤဒီးယဲန့ၣ် လဲၤလဲၤလဲၤဝဲဒၣ်န့ၣ် လဲၤထံၣ်ဝဲဒၣ်တကံၤတဘ့ၣ်တဲဝဲ တကံၤဘ့ၣ်န့ၣ်တဆံးကီၢ်ဘၣ်. ဘျီလဲၤစုန့ၣ်ပှီၤဝဲဒၣ်န့ၣ် ပှီၤလီၤ ပှီၤတချုးဒီး အတၢ်စံၣ်ဝါလၢအကိာ်ပူၤန့ၣ် လၢတကံၤကိာ်ပူၤန့ၣ် ဘျီထီၣ်စုတဲဝဲ ပျဲပျဲသးတဲ သးကဘၢးထံၣ်နီၤ သးစုထီတဲဝဲ ဘၢးထံၣ်ဒီး တကံၤဘ့ၣ်ဒီးအတၢ်ဒိၣ်ဝဲဒၣ် အတၢ်ထူဝဲစုန့ၣ် ထံၣ်ဆါထံၣ်ဆါလီၤမၤတဘ့ၣ် မၤပ့ၢ်အီၤလီၤတၢ်ဂံၢ်ဆူၣ်အန့ၣ်ဒၣ် ပျဲပျဲသးတဲ သးကဘၢးထံၣ်နီၤ. တကံၤဒီးတကံၤတဲဝဲဒၣ် အကထူညီတၢ်ဘၢဘၢန့ၣ်လဲၣ်နီၤ. ဘျီဝဲဘၢးဃီဘျီဒီး ဖီၣ်တံၢ်ဝဲခီၣ်န့ၣ် ဃ့းဃ့းန့ၣ်ဘျီ အဝဲယိဒၣ်န့ၣ်နီၤ. ယိလီၤတကံၤန့ၣ်ထူတဲဝဲ တကံၤန့ၣ်ထူအဝဲယိနီၤ. နယိ အဝဲဘ့ၣ်ဒီးထူဝဲဘ့ၣ်ဒီးယိဒီးယံာ်ယံာ်ဘျီ အဝဲဘ့ၣ်မ့ၢ်လီၤနီၤ ဝဲဂၤယိဒၣ်ဝဲဂၤဒီးထူဒၣ်ဘျီဒီး အခီၣ်ခံဒုန့ၣ်ထူဖျဲးဝဲဒၣ်တကပၤနီၤ. တကံၤဘ့ၣ်န့ၣ် အခီၣ်ခံဒုန့ၣ် တၢ်ထူဖျဲးတကပၤလီၤဒီး အသုဒီပုၢ်ဝဲၢ်ခွါယဲၢ်အဃုဂၤန့ၣ် အဝဲကၢ်အီၣ်တၢ်လီၤနီၤ. ကၢ်အီၣ်ထံၣ်န့ၣ် ဘျဲအီၣ်ဝဲဒၣ်ဃုဂၤမုၢ်နီၤ တဲဝဲဒၣ် တကံၤဘ့ၣ်န့ၣ် ခီၣ်ခံဒုတကပၤလီၤ. အတၢ်ယီညါဃုဂၤမုၢ်နီၤလီၤနီၤ. အဝဲန့ၣ် တလိၣ်ခူၣ်လိၣ်မၤအါထီၣ်လၢၤဘၣ်နီၤ အီၣ်ဘျဲလံ. အီၣ်ဘျဲလီၤ အဝဲစးထီၣ်လဲၤတၢ်ဒီးလီၤနီၤ. လဲၤလဲၤလဲၤဝဲန့ၣ် ထီၣ်ကတၢၢ်လီၤကတၢၢ်န့ၣ်နီၤ လဲၤညါနွံလူၢ်လၢနွံကွၢ်န့ၣ် တဲဝဲဒၣ်နီၤ. ထီၣ်ထီၣ်လီၤလီၤနွံလူၢ်နွံကွၢ်ဘျီန့ၣ် လဲၤဒီး အပုၢ်တဒါန့ၣ်အိၣ်သီၣ်ထီၣ် တဲဒၣ် သးသးပ့ၤနီၣ်မးသးသွဲတဘ့ၣ်န့ၣ် တဲဒၣ်လၢတကံၤခိၣ်ဒီးန့ၣ် တဲဒၣ်တကံၤပူၤခိၣ်န့ၣ် တဲဝဲ သးသးပ့ၤနီၣ်တၢ်ဖးသ့ၣ်ညါမုာ် တဲဒၣ် တၢ်ပအိၣ်လၢဟံၣ်ဒီး ပဟဲကၠီတၢ်အိၣ်နီတမံၤ ဟဲကၠီမၤသွဲတဘ့ၣ်ဒီး သးပ့ၤနီၣ်ကဒီး အံၤဒ်ပက့ၤလူၤဟံးန့ၢ်ကဲလၢၤဝဲလဲၣ် တဲဒၣ်တၢ်တဘူးကီၢ် တဲဒၣ်န့ၣ် ဘၣ်က့ၤတပဲာ် ဘၣ်ဟဲဒီးတပဲာ် ယဲက့ၤတကဲလၢၤဘၣ်န့ၣ် အတၢ်အိၣ်လီၢ်လီၢ်လီၤဝဲဒီး ဟဲဟံးဝဲနီတဂၤဒံးဘၣ် နကွၢ်ဝဲတဲဝဲ ဒီးကွၢ်ကၠိပီၢ်ခံတုၤနီတဂၤ တၢ်ဝဲမဲာ်ချံ ဝဲတထံၣ်ကၠိတၢ်ယံာ်လီၤဂာ်ဝဲနီတဂၤနီၤ. ဘျီလၢထီစုအီၤဒီးတဲဒၣ် ဘၣ်လိၣ်ဘၣ်ပုၢ်ဒါ တဲဒၣ် ကၠီကဘၢးနၤဒၣ်ဝဲနီၤ ကၠီခံကၠိန့ၢ်နၤထံၣ်တဲဝဲ. ဘျီဒီးအဝဲ တဲအကွၢ်န့ၢ်ကၠီတဲဒၣ်နီၤ စးလီၤဘၢးထီၣ်ဝဲဒၣ်န့ၣ် ဘၢးကၠိဝဲဒၣ်သွဲဘ့ၣ်န့ၣ် ဘျီဒီး အပုၢ်ဒါအီၤဒီးခိးတဲဝဲဒၣ်န့ၣ်နီၤ, လၢအစ့ၣ်တစဲး လၢအဆွဲတစဲး ဘုးယံၤထီၣ်စဲး ဘုးဘူးထီၣ်စဲးဒီး ဘုးဘုးဝဲဒၣ်လီၤ နံၤဝဲဒၣ်သွဲဘ့ၣ်န့ၣ်နီၤ. နံၤဝဲသွဲဘ့ၣ်ဘျီဒီး အဝဲသုးစးထီၣ်လဲၤတၢ်ဒီးလီၤနီၤ. လဲၤလဲၤလီၤဒီး အဝဲတိၤမးဒၣ်လၢထံကျိဖးဒိၣ်တဘိနီၤ. တိၤဝဲဒၣ်လၢထံကျိဖးဒိၣ်တဘိဒီး ဘၣ်ခီဂာ်ဝဲလီၤနီၤ. ဘၣ်ခီဂာ်ဒီး ခီမးမုာ်လဲၣ် လိၤဘၣ်ကၠီၣ်ထံဧါ. ဘျီဝဲဃုကွၢ်ဃုကွၢ်ဒီး အတၢ်ဘူၣ်ဂ့ၤဒီးစ့တဝဲ, အထံၣ်ဝဲဒၣ်လၢချံတဘ့ၣ်ဘျီဒီး အသုထီၣ်ဒၣ်လၢချံပူၤန့ၣ်နီၤ. ထီၣ်ချံပူၤန့ၣ် တၢ်ကီတၢ်ခဲကဲထီၣ်သးတမံၤဒီး အစုခံဂၤန့ၣ် တဖိဆံၣ်နီၤဒီး ချံန့ၣ် အခံဖျိဝဲဒၣ်န့ၣ်နီၤ. ပှၤဒူဒီးဝဲန့ၣ် စုခံဧၢ တဝဲဆံၣ်နီၤဖဲအံၤလဲၤတဂ့ၤတဝဲနီၤ, က့ၤဆံၣ်နီၤလၢ က့ၤဆံၣ်နီၤန့ၣ်လၢချံခံန့ၣ် က့ၤစဲၤလီၤနခံလၢန့ၣ် တဝဲ ဘၣ်လိၣ်ဆံၣ်နီၤလၢချံပူၤဘၣ်တဝဲနၤန့ၣ်တဝဲ. ဘျီလဲၤစုအီၤဒီး ဘၣ်ဝါထီၣ်ဝဲထံန့ၣ်နီၤ. လဲၤစုဝါထီၣ်ထံတ့ၢ်တ့ၢ်ဘျီ ပှၤမၢဝဲ အဝဲအနိးအ့ၣ်စံလီၤနိးအ့ၣ်ဖဲန့ၣ် ပံးဘၢဝဲတၢ်ပူၤဆူန့ၣ်နီၤ. အနိးအ့ၣ်စံ စံလီၤလီၤပဲာ်လီၤထံ အဝဲတၢ်ပူၤဆူန့ၣ် ပံးတံၢ်ဆွံနီၤ. ဘျီဒီးအဝဲသုလဲၤကဒီးဝဲန့ၣ် လဲၤလဲၤလီၤဒီး လီၤဘဲလံဒူၣ်န့ၣ်, လီၤဘဲလီၤဘၣ်မၤယလဲၣ်နီၤ. မၤယလဲၣ်ဘျီဒီး တဲလီၤသးဘၣ်သးအီၣ်ထံဧါတဝဲနီၤ. ဘျီမၢဝဲဒၣ်လဲၤစုန့ၣ် သးဝဲထံန့ၣ်, သးသးလီၤ ထံလီၤဒီးတကၠိလီၤန့ၣ် ထံလီၤသ့ဘျီ သုထၢဝဲညၣ်န့ၣ်နီၤ. ထၢထၢထၢညၣ်ဘျီ နံၣ်ဝဲပှဲၤချံတဘ့ၣ်တဝဲ, နံၣ်ဝဲပှဲၤချံတဘ့ၣ်လီၤဒီး စးထီၣ်ကလဲၤဒီးတၢ်ဒီး အဝဲထံၣ်ဒၣ်လၢဖံသးပှၢ်ဖုသးပှၢ်ခံဂၤန့ၣ် ဟးဃုအီၣ်ညၣ်န့ၣ် ဒီတနံၤကျၢၤ နံၣ်အီၣ်ညၣ်နီတဘ့ၣ်ဘ့ၣ်ဘၣ်နီၤ. ဘျီသုကးဝဲဒၣ်န့ၣ် ဖဲတခါန့ၣ် တဲဒၣ်နကလဲၤဖဲလဲၣ်ဖံနီၤ. ဖံဂၤဒုးတဲဒၣ် ပှၤဃုအီၣ်ညၣ်ဒီး နံၣ်အီၣ်ညၣ်နီတဘ့ၣ်ဘၣ်. န့ၣ်သုနံၣ်အီၣ်ညၣ်ပှဲၤချံတဘ့ၣ်ညါဒီး ဟ့ၣ်အီၣ်ဝဲဖံတစိၤက့မးတဲဒၣ်. ဘျီဝဲမၢအီၣ်ဝဲစုခံန့ၣ် စုခံ အဝဲစိၤအီၣ်န့ၢ်ဖံဂၤညၣ်တစိၤမးတဲဝဲ. တဲဒၣ် ပအိၣ်လၢချံခံဒီး စိၤအါယၤဘၣ်တဲဒၣ် သုအိၣ်ဘူးဖဲန့ၣ်န့ၣ် စိၤဒီးတဲဒၣ်. ဘျီဝဲမၢအီၣ်ဒီးထီစု, ထီစုစိၤအဝဲဒၣ်ညၣ်နီတစိၤဝဲ. ယဘှံးစိၤမးသွံမူကီၢ်န့ၣ် တဲဒၣ်စုဘှံးမးတလီၤမၢ်ဒံးဘၣ် တဲဒၣ် ခါနံၣ်န့ၣ် စုဘှံးဒံးမၤပ့ၢ်ဘၣ်တဲဒၣ်. ပုၢ်ဒါတဲဝဲ နစိၤအီၣ်န့ၢ်ဖံဂၤညၣ်စိၤဝဲတဲဝဲ. ပုၢ်ဒါန့ၣ်တဲဒၣ် အိၣ်ဝဲဘၣ်ဖီၣ်ဃာ်သွံဒီးတဲဒၣ် စိၤချုးဘၣ်တဲဒၣ်နီၤ. စုတခီဒီးတဲဒၣ်. အမၢအီၣ်လိာ်သးန့ၣ် နၤမၢယၤ ယၤမၢနၤန့ၣ် မုာ်နီတဂၤဂၤဘၣ်ဝဲန့ၣ် အကၢၣ်မးကိးဂၤနီၤ. မ့ၢ်လၢလဲၤစုဂၤန့ၣ်ဒီး ကနၣ်ကနၣ်ဒၣ်န့ၣ် ဒီးတဲဒၣ်သုကၢၣ်သံအီၤကိးဂၤမဲာ် ယကစိၤထီၣ်ထံၣ်တဲဝဲ. နမ့ၢ်စိၤဒီးစိၤတဲဝဲ. ဘျီလဲၤစုစိၤထီၣ်ထံၣ်တစိၤဒီးလၢကၠီနီၤ. အချံပူၤညၣ်တအိၣ်နီတဘ့ၣ်လၢၤနီၤ စိၤဟ့ၣ်လီၤဝဲဒၣ်ဖံသးပှၢ်လၢပျီ. ဘျီသုကွၢ်မွၢ်ဝဲတၢ်ယဲန့ၣ်နီၤ. တၢ်ဖဲတခါဒုးလီၤဝဲဒီးနီၤ အဝဲစိၤအီၣ်တမုာ်နီတဂၤဘျီ လဲၤစုစိၤထံၣ်ညၣ်လၢကၠီ ဘျီသုဘၣ်ကိးဝဲတၢ်အီၣ်ကဲန့ၣ်န့ၣ်နီၤ. ဘျီလဲၤလဲၤလဲၤန့ၣ်ဒီး လဲၤတိၤဝဲဒၣ်လၢဝ့ၢ်တဝ့ၢ်နီၤ. ဝ့ၢ်တဝ့ၢ်န့ၣ် အိၣ်ဝဲဒၣ်လၢပီၣ်လဲၣ်နံၤန့ၣ်. ဘျီန့ၣ် အဝ့ၢ်တဝ့ၢ်န့ၣ်ဒီး ပှၤဟဲဒုးအီၤဒီးဒၣ်န့ၣ် ဒုၣ်ဒါဟဲဒုးအီၤန့ၣ် ဒုးလၢခိခိၣ်အီၤဒုး လၢထံကျါအီၤဒုးနီၤ. လၢထံကျါန့ၣ် မ့ၢ်ချံဧါ မ့ၢ်ကဘီဧါ သ့ၣ်ညါဘၣ်ဒီဒူၣ်န့ၣ်ဒီး တၢ်ဟဲလၢပီၣ်လဲၣ်ပူၤန့ၣ် တၢ်ဟဲဒုးအီၤန့ၣ် ဘျီတၢ်ဒုးတၢ်ယၤအိၣ်ကဲဘျီန့ၣ် ကလံၤမုၢ်န့ၣ်လီၤဒီးဒၣ်န့ၣ် ကလံၤတဝံၣ်တဝံၣ်န့ၣ် တဝံၣ်ဖျိးမနုၤသ့ၣ်ညါဘၣ် ဟဲဖျိးဒီဒူၣ်န့ၣ် ဂဲၤဂဲၤဒၣ်န့ၣ် တဒၣ် အပုၢ်တဒါန့ၣ် ဖဲအမဲာ်ချံယီၢ်တဂၤန့ၣ်နီၤ အမဲာ်ချံဘၣ်ပ့ၢ်န့ၣ်တဝဲ မဲာ်ချံဘၣ်ပ့ၢ်လီၤဒီး မၤယလီၤတဝဲ ထီစုအီၤဒီးဘုးဝဲဒၣ်န့ၣ် ဘုးဘုးဒီးဘုးတတုၤဘၣ်န့ၣ် ဘုးတဘၣ်ဘၣ်န့ၣ် ဘျီအီၣ်တၢ်ဆူၣ်အီၤန့ၣ် တဲဝဲပုၢ်ဒါန့ၣ် ပုၢ်ဒါဧၢ တဒၣ် နၤဂၤမၤဘၣ်ဘၣ်တဝဲ မဲာ်ချံန့ၣ် မဲာ်ချံယီၢ်ယီၢ်တဝဲ လဲၤဝၢ်လီၤသ့ဝဲလၢ အဝဲပီၣ်လဲၣ်ပူၤန့ၣ်တဝဲဒၣ်န့ၣ် ဘျီဝဲလဲၤဝၢ်လီၤသ့ဝဲမဲာ်ချံန့ၣ်နီၤ လဲၤဝၢ်လီၤဒီးန့ၣ် ဒိးလီၤဒီးမဲာ်ချံန့ၣ် တဝဲဒၣ် ပီၣ်လဲၣ်ထံန့ၣ် ယွၤလီၤ ယွၤလီၤ ယွၤလီၤန့ၣ်နီၤ ယွၤလီၤမဲာ်ချံပူၤန့ၣ် အမဲာ်ချံတပှဲၤလၢၤနီတဘျီ အမဲာ်ချံဆူဒီး အဘျီ အဝဲယွၤလီၤယွၤလီၤ ပီၣ်လဲၣ်ထံန့ၣ် အတၢ်လီၤသ့ဒၣ်န့ၣ်ဘျီ အတၢ်ကမှံၤလိၣ်န့ၣ် ပီၣ်ဖျိးလီၤတဝဲ အမဲာ်ချံ တၢ်ကမှံၤလၢအဝၢ်လီၤအမဲာ်ချံလိၣ်န့ၣ်နီၤ အကဲဝဲဒၣ်ဝၣ်ခိၣ်ဒီခိၣ်န့ၣ် တဝဲဒၣ်နီၤ တၢ်ဟဲစံၣ်ထီၣ်န့ၣ် ဘျီဖဲန့ၣ်ဘျီဒီး တုၤလၢဝၣ်ခိၣ်စံၣ်ထီၣ်ဝဲပျၢ်လီၤဝဲဒၣ်လီၤ ပှၤဟဲဒုးတၢ်ဒိၣ်န့ၣ်ဒီး လီၤအုးသံဒၣ်လၢထံကျါန့ၣ် ကိးဂၤနီၤ. ဘျီဖဲန့ၣ်ဘျီ စီၤပၤဖဲဝ့ၢ်ဖျၢၣ်န့ၣ်ဒီး နၢၤဝဲဒၣ်န့ၣ်နီၤ ဒုၣ်ဒါဒိၣ်န့ၣ်ဒီး ဆိဝဲဒၣ်န့ၣ်နီၤ. တုၤလၢစီၤပၤနၢၤလီၤဒီး စီၤပၤတဲဒၣ် မတၤဂၤမၤလီၤသ့ပီၣ်လဲၣ်တဂၤန့ၣ်လဲၣ်နီၤ. လဲၤဃုန့ၢ်သးထံနီၤ. ဖဲဘျီဒီး အပျဲၢ်အဘီၣ်န့ၣ် ဟးဃုဃုဒၣ်လီၤ တိၢ်ဝဲဒၣ်ပှၤယဲၢ်ဃုဂၤန့ၣ်နီၤ. ဒီးဘျီဒီး စီၤပၤကွဲမုာ်ဘျီဒီး အသုလဲၤဝဲဒၣ်န့ၣ် အသုလဲၤလီၤဒီး စီၤပၤဒီးဟ့ၣ်ဝဲတၢ်လၢအဝဲလီၤဘၣ်ဟ့ၣ်န့ၣ်သၢနီၤ, ဟ့ၣ်ဘျုးဟ့ၣ်ဖှိၣ်ဝဲက့နီၤ, မ့ၢ်လၢအဝဲတၢ်မၤစၢၤအဃိန့ၣ်, ဘျီတၢ်ကိးအီၣ်ကိးအီၣ်အီၣ်ဝံၣ်အီၣ်ဆၢဘျီဒီး စီၤပၤတဂၤန့ၣ် အိၣ်ဝဲဒၣ်လၢအဖိမုၣ်ဃုဂၤဒီးက့တဒၣ်, ဘျီတၢ်ဒိခးဝဲဒၣ်လၢအဖိမုၣ်ဃုဂၤန့ၣ်နီၤ, ဘျီဒီးအမၢဝဲဒၣ်တၢ်ပၢထံပၢကီၢ်ဖဲန့ၣ်န့ၣ်, ဘျီဝဲသုသ့ၣ်နီၣ်က့ၤအမိၢ်ပၢ်က့, ဘျီက့ၤကိးန့ၢ်က့ၤအမိၢ်ပၢ်ဘျီ ဟဲအိၣ်တကိးဃုာ်ဝဲဖဲန့ၣ်လီၤဒီး ထီၣ်ဖိနီၣ်လံၤဘျီဒီး အကတၢၢ်ဝဲဒၣ်န့ၣ်နီၤ. မ့ၢ်လၢမူကီၢ်တဖျၢၣ်န့ၣ် အဝဲဖုၣ်ဖုတစဲးဃိန့ၣ်နီၤ, ယကတဲထီထီၣ်ယဲလၢအသီတဖျၢၣ်နီၤ. တဲဒၣ်ပှၤအိၣ်ဝဲဒၣ်တဂၤန့ၣ် အတၢ်ဘုၣ်ဆါအီၣ်မဲာ်တဲးလဲးနီၤ. အဘုၣ်ဆါအီၣ်မဲာ်တဲးလဲးန့ၣ် အမဲာ်တဲးလဲးမ့ၢ်အါထီၣ်ဘျီ အဝဲဘၣ်လဲၤမူဆါဝဲလၢတၢ်လီၢ်လၢအဂၤတခါမးနီၤ. ဒီးဖဲန့ၣ်ဘျီန့ၣ်နီၤ ဖဲအလဲၤမူဆါမဲာ်တဲးလဲးခါန့ၣ်နီၤ, မဲာ်တဲးလဲးဒီးတၢ်အဲၣ်တီအိၣ်ဝဲဒၣ်ခံဒုနီၤ. အတၢ်တဲတကိးလၢသးတၢ်န့ၣ်, အအံၤဒုးတဲဒၣ် ပဘၣ်စံၣ်ဖျဲးလီၤတဲဒၣ်, ပမ့ၢ်စံၣ်ဖျဲးဘၣ်ဒုး လဲၤမ့ၢ်တုၤဒီးပှၤဒိသံအီၣ်ပှၤလီၤဒၣ်နီၤ. ဘျီတၢ်သဲအီၣ်တၢ်လီၤ အဝဲစံၣ်ဝဲလီၤသးခံဒုန့ၣ်နီၤ. စံၣ်စံၣ်လီၤလဲၤထံၣ်ဒၣ်လၢသ့ၣ်ဖးဒိၣ်တထူၣ်န့ၣ်, ထံၣ်သ့ၣ်ဖးဒိၣ်တထူၣ်လီၤ အိၣ်လၢကိးတပကိးဝဲနီၤ, သုစံၣ်ဝဲလီၤအိၣ်ခူသူၣ်ဖဲန့ၣ်ဖျူကလး. စံၣ်ဝဲလီၤအိၣ်ခူသူၣ်လီၤဒုး ဒွးဝဲဒၣ်လၢပှၤကညီတဟဲဃုလၢၤဘၣ်မးဘျီဒီး အသုစံၣ်ထီၣ်ဃုအီၣ်ဆၣ်ဝဲဒၣ်န့ၣ်နီၤ. ဘျီအိၣ်ဝဲဒၣ်ဖဲသ့ၣ်ကိးပူၤန့ၣ် မုၢ်မ့ၢ်ဟါဒီးမံဝဲသ့ၣ်ကိးပူၤန့ၣ်နီၤ, မုၢ်ဆါဃီဒီးဃုအီၣ်ဆၣ်ဖဲတၢ်ခိၣ်တၢ်ဃၢၤန့ၣ်ဒီး လုၢ်လီၤဝဲသးသမူက့ဘျီဒီး ယဲယဲအီၤဘျီဒီး အတၢ်ဖိအိၣ်က့လီၤတဲဝဲ. တုၤလၢအဖိအိၣ်ထီၣ်ဘျီ ဘၣ်တနံၤန့ၣ် အဖိဒုန့ၣ် အတၢ်က့ၣ်ကမၣ်တဲဒၣ်. တၢ်က့ၣ်န့ၣ် ကိးတသီၣ်ညါဒီးထံၣ်ဒိၣ်ထံၣ်ဒိၣ်န့ၣ်နီၤ. ဘျီဘၣ်ဝဲဒၣ် ဘၣ်တီၤဝဲဒၣ်လၢဘီသိၣ်ဟးဃုအီၣ်ဆၣ်ဖဲတယံၤတဘိးဘၣ်တဒုက့နီၤ. ဘျီဘီသိၣ်ဒုန့ၣ် အလဲၤဘူးထီၣ်ဘူးထီၣ်ဘူးထီၣ်န့ၣ်နီၤ. လဲၤကွၢ်စူၣ်ဝဲဒၣ်ဖဲတၢ်ပူၤခိၣ်ဒီန့ၣ် မဲာ်တဲးလဲးမိၢ်ပှၢ်လၢမဲာ်တဲးလဲးဖးဒု တဲဝဲဒၣ်ဒူဝဲအဖိန့ၣ်နီၤ. ထုးထီၣ်ဝဲတၢ်ကူၣ်က့သၢဒီး တၢ်အဝဲဘီသိၣ်မ့ၢ်ဟဲဝီၢ်လီၤဒု တၢ်အီၣ်လီၤတဲ. ဘျီအဒူဝဲအဖိန့ၣ်တဲဒၣ်, ဖိဒီးဖိဒီးတၢ်အီၣ်ဒီးကသုကအီၣ်ကညီကလီၤတဲဒၣ်. မုၢ်ဝါဒီးအီၣ်ညါဘီသိၣ်ဖးဒိၣ်န့ၣ်လွံၢ်ဒု, ဘျီမုၢ်ဟဲထီၣ်န့ၣ် အီၣ်ညါခ့ယုၢ်န့ၣ်ခံဒု, အံၤဒီးမုၢ်ကီၢ်တယံာ်တမီၢ်ဘၣ်ဒီး ဘီသိၣ်ဖးဒိၣ်ခံဒုန့ၣ် သုအီၣ်လၢကၠီဒီး အီၣ်တဘျဲဒံးတဲဝဲ. ဘီသိၣ်နၢ်ဟူဒ်အံၤ မုၢ်ဒုလဲၣ်ဆိကမိၣ်သးမဲာ်တဲးလဲးဒီး တဲဒၣ်အကဲမုၢ်ဒုဒုလဲၣ်လီၤပျံၤညါ, အီၣ်သူအီၣ်လီၤတၢ်ဘၢဘၢန့ၣ် မၤဘူၣ်ဝဲလဲၣ်နီၤ. ဘျီဒီးအဝဲတၢ်တဲအီၤတၢ်သီၣ်ဒီး တဲဒၣ်မုၢ်ကီၢ်န့ၣ် လီၤဂာ်သးထံၣ်ဘီသိၣ်တဒု တဲဒၣ်တၢ်ဝ့ၤဝီၤဖဲအဝဲဒၣ် သ့ၣ်ကိးမဲာ်ညါန့ၣ် ဘၣ်လဲၤဖီၣ်န့ၢ်ဖိထံၣ်ဘၣ်ဒီးတဲဝဲဒၣ်နီၤ. ဘျီဘီသိၣ်နၢ်ဟူဒ် ဘီသိၣ်စံၣ်ဝဲဒၣ်န့ၣ် စံၣ်စံၣ်စံၣ်န့ၣ် စံၣ်ဃီကွၢ်လီၢ်ခံဃီ စံၣ်ဃီကွၢ်လီၢ်ခံဃီ, ဆိကမိၣ်အ့ၣ်တၢ်တဒုကလူၤထွဲသးယဲန့ၣ်နီၤ. စံၣ်စံၣ်ဒီးလဲၤဘၣ်တဂၢၢ်ဝဲဒၣ်လၢထွံၣ်ဟီၣ်ခိၣ်တဒုနီၤ. လဲၤဘၣ်တဂၢၢ်ထွံၣ်ဟီၣ်ခိၣ်တဒုလီၤ ထွံၣ်ဟီၣ်ခိၣ်ဒုထံၣ်ထီၣ်ဝဲဒၣ်ပှၢ်ကစၢ်ဒီးအဝဲကိးဒၣ်လီၤနီၤ. တဲဝဲသရၣ်တဲဝဲဒၣ်နီၤ, အကိးလၢကစၢ်ဧၢ တဲဝဲဒၣ် နမ့ၢ်နကလဲၤစံၣ်ဖဲလဲၣ်နီၤ, နစံၣ်ညါသးဟူသးအဲၣ်ဘၣ်မနုၤလဲၣ်နီၤ, မ့ၢ်နပျံၤညီမနုၤလဲၣ်တၢ်ကး. အဝဲဒုန့ၣ်တဲဆၢဝဲဒၣ်တချုးလၢၤဘၣ်နီၤ တၢ်ဂိၢ်ကသါန့ၣ်, တၢ်ကသါကီကွၢ်လီၢ်ခံဃီန့ၣ် ဘျီဒီး တဲဒၣ် အၢ နဘၣ်လိၣ်ကွၢ်လီၢ်ခံဘၣ်တဲဝဲ ကစၢ်တဲဝဲ သးကကွၢ်နၤဒၣ်ဝဲ နဘၣ်မနုၤလဲၣ်တဲန့ၢ်သးဃီဒၣ်နီၤ. ဘျီအဝဲလဲၤကွဲးထီၣ်လိာ်သးလဲၤဆ့ၣ်နီၤလၢသ့ၣ်ထူၣ်တထူၣ်န့ၣ်ခီၣ်ထံးဘျီဒီး အဝဲဘီသိၣ်ဒုန့ၣ် အကသါဘျဲကသါဘျီဒီး အတဲပျးဒၣ်န့ၣ်နီၤ. တဲဒၣ်မုၢ်ကီၢ်န့ၣ် သးဃုအီၣ်ဆၣ်မ့ၢ်ဧါ, ဘျီသးနၢ်ဟူမဲာ်တဲးလဲးဖိကိးသီၣ်ဒၣ်, နၢ်ဟူမဲာ်တဲးလဲးဖိကိးသီၣ်ဘျီဒီး သးလဲၤဃီၤဝဲန့ၣ်, သးလဲၤဃီၤဘျီ သးလဲၤထံၣ်ဒၣ်အဝဲ သ့ၣ်ကိးတကိးဖဲန့ၣ်ဒၣ်, သးဆိကမိၣ်ဒီးမဲာ်တဲးလဲးဖိဖဲန့ၣ်လီၤနီၤ. နသ့ၣ်နၢ်ဟူထီၣ်မးဒၣ်လၢအမိၢ်အပၢ်တဲတကိးဒၣ်န့ၣ်ဒၣ်, တဲဒၣ်အဖိန့ၣ်နီၤ မုၢ်ဝါန့ၣ် အီၣ်ဝဲဒၣ်ဘီသိၣ်န့ၣ်လၢလွံၢ်ဒု, ဘျီမုၢ်ဟဲထီၣ်န့ၣ် အီၣ်ယါခ့ယုၢ်လၢခံဒု, ဘျီတယံာ်တမီၢ်ဘၣ်ဖဲမုၢ်ကီၢ်န့ၣ် တၢ်အီၣ်ဒီးဘီသိၣ်ဖးဒိၣ်ခံဒုဒၣ်, ထံၣ်ဒီးသးန့ၣ် တၢ်ကဖီၣ်အီၣ်န့ၢ်အဖိဒီးလီၤဒၣ်. အဃိန့ၣ်ဒၣ် သးပျံၤသးစံၣ်ဝဲန့ၣ်ဒၣ် အကဲမနုၤလဲၣ်သ့ၣ်ညါဘၣ်ဒၣ်နီၤ. ဒီးထွံၣ်ဟီၣ်ခိၣ်နၢ်ဟူလီၤ ထွံၣ်ဟီၣ်ခိၣ်နံၤဘၣ်ဝဲန့ၣ်, တဲဝဲမ့ၢ်ဝဲအလံၣ်အီၣ်နၤသၢတဲဝဲဒၣ် နလဲၤကွၢ်ထံဝံၤလၢ, ကွၢ်ထံဘူၣ်ဘၣ်တဲဒၣ်, ဒီးနတလဲၤကွၢ်ထံ, တဲဒၣ်နဆၢမုၢ်လၢ်သးသံန့ၣ်တဲဒၣ် လဲၤကွၢ်ထံဘူၣ်ဘၣ်တဲဒၣ်. တဲဒၣ်သးကလဲၤဂုာ်နၤဒၣ်ဝဲ လဲၤဝီၢ်လီၤခံဒုလၢလီၤတဲဒၣ်. ဟဲဂီၤနကစံၣ်ဒၣ်သးန့ၣ်နီၢ်ဆံးဒီး တၢ်သဲအီၣ်တၢ်စံၣ်ဖျိလီၤတဲဝဲ ဝဲဒၣ်နီၢ်ဒိၣ်န့ၣ် ခိၣ်ထံးခါထံးဂီၤတၢ်အီၣ်ဝဲလၢလီၤတဲဒၣ်နီၤ. တဒၣ်ဒ်သိးတစံၣ်လိာ်သးနီတခီဘၣ်န့ၣ် တဒၣ်ပကစၢတံၢ်ထီၣ်မဲာ်နီၤ. ဘျီအဝဲသုလဲၤဂီၤဘျီ စၢတံၢ်ထီၣ်မဲာ်လံခံဒုနီၤ. လဲၤဘူးထီၣ်ဘူးထီၣ်ဘျီဒီး မ့ၢ်တလဲၤဖးဒီးထံၣ်ကၠိဒၣ်လံနီၤ. ဘီသိၣ်န့ၣ် အတၢ်ဟဲဘူးဘူးတဘူးဘူး မ့ၢ်အဝဲဒၣ်ထွံၣ်ဟီၣ်ခိၣ်ဒီး ဟဲဘူးနီၤ. ဘျီအဝဲ မ့ၢ်တလဲၤဖးန့ၣ် တဲကၠိဒီးဝဲတၢ်န့ၣ်, တဲဒၣ်ထွံၣ်ဟီၣ်ခိၣ်ဒီးထွံၣ်ဟီၣ်ခိၣ် တဲဝဲတၢ်တကျိၤတကျါဘၣ်တဲဒၣ်န့ၣ် သးမၢမၤတၢ်န့ၣ် တဲဒၣ်, သးတဲလဲၤဃုန့ၢ်သးဖိဆၣ်န့ၣ် ဘီသိၣ်မ့ၢ်အါဒု အတၢ်ဂ့ၤကၠီၣ်မးတဒုဖိအီၣ်ဘျဲၣ်ဧါန့ၣ် တဲဝဲဒၣ်. တဲဒၣ်ထွံၣ်ဟီၣ်ခိၣ်မ့ၢ်အတၢ်တကျၢၤသံဘၣ်နီၤ တဲဝဲ. ဘျီဘီသိၣ်နၢ်ဟူဘျီ ဟု တဲဝဲ ထွံၣ်ဟီၣ်ခိၣ် တဲဝဲ နကဲန့ၣ် တၢ်တဒုန့ၣ်ပျဲၢ်အီၤ တဲဒၣ်နီၤ. အဝဲပျံၤတၢ်ညါနီၤ အဝဲလီၤစံၣ်ဒၣ်န့ၣ်, ဘျီစံၣ် မ့ၢ်လၢထွံၣ်ဟီၣ်ခိၣ်ဒီး ဟဲက့ၤယိဝဲဒၣ်လၢတၢ်ပူၤန့ၣ် တဲဝဲလဲၤလဲၤကွၢ်မ့ၢ်ထံၣ် တဲဝဲဒၣ်နီၤ. အတၢ်တမ့ၢ်တၢ်ဃၢၤဘၣ် မ့ၢ်တလဲၤလီၤလံၣ်အီၣ်တၢ် တဲဝဲနီၤ. ဘျီန့ၣ်ဘီသိၣ်ဒီးအပျံၤတၢ်န့ၣ် ယိယံၤထီၣ်သး, မ့ၢ်အဝဲထွံၣ်ဟီၣ်ခိၣ်တၢ်ယိလီၤကဒါလၢအဝဲတၢ်ကိးပူၤန့ၣ်နီၤ. နၤယိယၤယိန့ၣ် တဲဒၣ်အမဲာ်န့ၣ် တၢ်ထူၣ်ဖျဲးဘၣ်စ့ၢ်နီၤ, အတၢ်ဃံးထီၣ်တရူးလဲၣ်. မ့ၢ်ဘီသိၣ်ဝဲဒၣ်ဂံၢ်ဆူၣ်ဝဲဒၣ်တစဲးဖိသၢ, ယိယိဒၣ်လီၤဒီး အဝဲသုဖျိးလၢထံကျိတဘိပူၤနီၤ. ဖျိးလၢထံကျိတဘိပူၤလီၤဒီး တၢ်အတဃူတဃီၤတဲဝဲဒၣ်, ဝဲတဒုန့ၣ်နီၤ ကဟဲက့ၤ ကလဲၤစံၣ်လၢဝဲပၢ်န့ၣ် ဝဲဒုန့ၣ် ဟးက့ၤစံၣ်ဒၣ်လီၢ်ခံန့ၣ်, ဘျီနၤယိယၤယိလီၤ, ဘျီအဝဲသးကမၣ်ဝဲကျဲလၢထံကျါန့ၣ်နီၤ. ဘျီဒီး တၢ်တဲဖျၢၣ်ဒီးကတၢၢ်ဝဲဒၣ်န့ၣ်နီၤ, တၢ်ခံဒုန့ၣ်အသံလံဒီးတၢ် အဖုၣ်ဧၢနီၤ, အဖုၣ်အဃိန့ၣ် ယကတဲအါထီၣ်ကဒီးယဲဒၣ်တဖျၢၣ်ဒီးနီၤ, ဝံသးစူၤကနၣ်ဘၣ်ဒီးနီၤ. တဲဒၣ်န့ၣ် ဘီသိၣ်တဒုန့ၣ် တသ့ၣ်ညါတၢ်ဘျုးတၢ်ဖှိၣ်ဘၣ်နီၤ. တဲဒၣ်ဘၣ်တနံၤန့ၣ်နီၤ, ဖုဝါအိၣ်ဒၣ်တဂၤနီၤ. ဖုဝါဒီးကူတၢ်ကၤတၢ်န့ၣ် ဝါဒီဆိလီၤနီၤ. ဒီးမၤတၢ်လၢအဂ့ၤလီၤ, မၤတၢ်လၢတၢ်ဘူၣ်တၢ်ဘါတကပၤနီၤ. တၢ်ဖံးတၢ်ညၣ်န့ၣ် တအီၣ်ဝဲဒၣ်ဘၣ်, ဒီးဆၣ်ဖိကီၢ်ဖိန့ၣ် တမၤသံမၤဆါဝဲဒၣ်ဘၣ်နီၤ. ဒီးအဝဲတၢ်တနံၤန့ၣ် လဲၤဃုဒၣ်သ့ၣ်ဂံၢ်ဝၣ်စဲဒ်သိးကဟးက့ၤယါဘျါဝဲညီတၢ်ဆူးတၢ်ဆါလီၤနီၤ. လဲၤဝဲဒၣ်လၢပှၢ်ပူၤန့ၣ် လဲၤလဲၤလဲၤဘျီဒီး လဲၤထံၣ်မးလၢဘီသိၣ်တဒုနီၤ. ဘီသိၣ်တဒုန့ၣ် အိၣ်ဒၣ်လၢကပိာ်ပူၤန့ၣ် အဝဲ အဘၣ်လၢမိၤဆိ အဒိးထီၣ်မံၤမး တၢ်န့ၣ် ပှၤဒိးထီၣ်မံၤ, အတဘၣ်ထီၣ်မံၤအလဲၤဘၣ်လၢဘီသိၣ်ဒၣ်နီၤ. ဘၣ်ဘီသိၣ်လီၤန့ၣ် ဘီသိၣ်ထံၣ်ထီၣ်ဝဲဒၣ်ဖုဝါဘျီဒီး အဝဲဆဲးလီၤသးကညီၤဝဲသးန့ၣ်နီၤ. ဘျီအမၢဒၣ်ဖုဝါအီၤန့ၣ်အကျဲ ဖုဝါအီၤဒုးသ့ၣ်ညါဝဲဒၣ်နီၤ, တၢ်လၢဘီသိၣ်ဒီးအီၣ်တၢ်ဖံးတၢ်ညၣ်, ဒီးမ့ၢ်ဆၣ်ဖိကီၢ်ဖိလၢအဒူအကိးဘျီန့ၣ် အမ့ၢ်အီၣ်န့ၢ်ဝဲန့ၣ် ဘၣ်သ့ၣ်သ့ၣ်အတၢ်ကအီၣ်နီၤ. အဃိန့ၣ် ဖုဝါန့ၣ်တအဲၣ်ဒိးမၤစိးဘၣ်, ဘျီဖုဝါန့ၣ်ကလဲၤထလၢာ်လီၤနီၤ. ဖဲဘျီန့ၣ် ဘီသိၣ်န့ၣ်လီၤဟီၣ်ထီၣ်သးဘျီဃ့ဝံသးစူၤဒၣ်န့ၣ်နီၤ. တဲဒၣ်ဖုဝါဧၢ တဲဒၣ် နမ့ၢ်ပှၤလၢသူၣ်ဂ့ၤသးဝါလီၤ တဲဒၣ်နီၤ. နမ့ၢ်ပှၤလၢသူၣ်ဂ့ၤသးဝါအံၤဒီး နထံၣ်လၢသးလီၤဘၣ်တၢ်ကီတၢ်ခဲခါ ဘၣ်မနုၤလၢနတမၤစၢၤသးဘၣ်လဲၣ်နီၤ. နသ့ၣ်ညါလီၤဒၣ် မိၤဆိဟဲမ့ၢ်တုၤန့ၣ် သးန့ၣ်ကဘၣ်တူၢ်တၢ်ကဲလဲၣ်ကဲလဲၣ်န့ၣ် နသ့ၣ်ညါလီၤနီၤ. ဘျီအဝဲတဲတဲတဲလီၤဒီး ဖုဝါန့ၣ်သးလီၤဝဲဒၣ်န့ၣ်နီၤ, ဖုဝါလဲၤအီၣ်န့ၢ်ဝဲဒၣ်အကျဲန့ၣ်နီၤ. တုၤလၢဖုဝါအီၣ်န့ၢ်အကျဲဝံၤလီၤ အဝဲစံၣ်ထီၣ်ဘၣ်တၢ်ချၢဘျီ အဝဲမၤအီၣ်က့ၤအသးလၢအသီတမံၤဒီး မၤအီၣ်က့ၤသးလၢအသီတမံၤဘျီဒီး အဝဲလီၤဒူထီၣ်သးလီၤန့ၣ်. တဲဝဲပှၤကညီအဟးဂီၤသံ ပှၤကညီအၢသံတဒၣ်နီၤ. လၢပှၤကညီဃိန့ၣ် သးဘၣ်အိၣ်ညါလၢကပိာ်ဖျၢၣ်နပူၤန့ၣ် ခံသီသၢသီညါနီၤ, သးတအီၣ်ဘၣ်ဆူးအီၣ်ဘၣ်ဆၣ်ဘၣ်. ခါနံၣ်န့ၣ် သးလီၤဘဲဒိၣ်မးအဃိန့ၣ် ဖုဝါဒၣ်ဟဲကဲအီၣ်က့ၤသးဆၣ်အီၣ်ခဲခဲအံၤနီၤ. ဘျီဖုဝါဒီးဂုာ်ဝဲခံရူန့ၣ်, တဲဒၣ်နအီၣ်သးန့ၢ်ဝဲလဲၣ်နီၤ. နအၢၣ်လီၤသးလၢသးလၢ တဲဒၣ်နတအီၣ်သးဘၣ်ဒီး ဖဲမုၢ်ကီၢ် နမၢသးမၤစၢၤနၤမ့ၢ်ဧါ, သးမၤစၢၤနၤဝံၤလံ ခဲအံၤန့ၣ် နကအီၣ်လၢသးဒီးဂ့ၤဝဲလဲၣ်နီၤ. အဂ့ၤအဝါသ့ၣ်ညါဘၣ်တဲဒၣ်နီၤ. နၤန့ၣ် နတမၤအၢသးဘၣ် နမၤဂ့ၤသးနာ်က့ၤသ့ၣ်နီၤ, ခါနံၣ်န့ၣ်သးလီၤဘဲတဒၣ်. ဒီးတမံၤန့ၣ်တဲဒၣ် နတမၤသံဆၣ်ဖိကီၢ်ဖိဘၣ်နာ်က့ၤသ့ၣ်န့ၣ် တဲဝဲဒၣ် ပှၤကညီန့ၣ်တဲဒၣ် ပှၤကညီလၢအအိၣ်ဘူးအိၣ်တံၢ်လၢနၤသ့ၣ်ညါသ့ၣ်ခိးလၢနၤဒိၣ်န့ၣ် အတၢ်မၤသံဝဲဒၣ်. အဃိန့ၣ် အတၢ်ဒဲးဘးန့ၣ် နဘၣ်တူၢ်ခါနံၣ်လီၤတဲဒၣ်. ဒုးအီၣ်သးလၢသးခဲအံၤလီၤတဲဒၣ် သးလီၤဘဲဒိၣ်မး. ခါနံၣ်သးဘၣ်သးအီၣ်လံနီၤ. ဘျီဖုဝါဒီးတဟ့ၣ်အီၣ်သးဘၣ်နီၤ. ယံာ်ဘျီဒီးတဲဒၣ် ကန့ၣ်န့ၣ်သးကလဲၤဃုပှၤကညီသၢဂၤလၢအကဆီတဲဝဲတၢ်ဂ့ၢ်ခါအံၤနီၤ. မ့ၢ်အိၣ်ထဲတဂၤလၢအအိၣ်ဃူအီၣ်သးန့ၣ် သးကအီၣ်နၤတထံၣ်ဃီလီၤ ဖုဝါဧၢ တဲဒၣ်နီၤ. ဘျီဝဲလဲၤလဲၤ တၢ်ပှၤကညီအိၣ်ဘၣ်နီၤ လၢတၢ်ခဲကျါ, ဘျီဝဲလဲၤလီၤထံၣ်ဒၣ်လၢတခိးထူၣ်တထူၣ်နီၤ အိၣ်ဘူးဘူးဖဲန့ၣ်, ဘျီအတဲဒၣ်တခိးထူၣ်ဧၢနီၤ အလဲၤတဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ မိၤသိၣ်န့ၣ်တဲပျးဒၣ်န့ၣ်, တဲပျးဝဲကဲလၢသ့ၣ်ညါဘၣ် တဲဂ့ၤလီၤကစၢ်သးဒုးတသ့ၣ်ညါဘၣ်နီၤ. ဘျီတဲတဲဝံၤလီၤဒီး တခိးထူၣ်န့ၣ် တၢ်တဲဆၢအီၤနီၤ, တဲဒၣ် သးအိၣ်ဖဲဒီး သးထံၣ်သ့ၣ်ညါကိးမံၤလီၤ တၢ်ဂ့ၢ်တၢ်ကျိၤန့ၣ်နီၤ, တဲဒၣ်နၤဒီး နကဲဘီသိၣ် နဟးအီၣ်တၢ်ဖံးတၢ်ညၣ်တဘျီတခီၣ် ပှၤကညီဘၣ်ဖံးဘၣ်ဖုးနၤဒ်နီၤ, မ့မ့ၢ်သးဝဲဒၣ်န့ၣ် သးကဲထဲသ့ၣ်ထူၣ်ဝၣ်ဘိလီၤဒၣ်နီၤ, သးတလဲၤတသ့က့ၤတသ့နီတဘျီဘၣ် သးဆၢထၢၣ်အိၣ်ဖဲန့ၣ် ကိးမုၢ်နံၤဂီၤဟါလီၤတဲဝဲ သးအိၣ်ညါလၢသးကစၢ်ကျီၢ်န့ၣ် သးတလဲၤမၤအၢမၤနးမၤဆါသုတၢ်နီတမံၤဘၣ်နီၤ, သးအိၣ်ထဲန့ၣ်လၢဟ့ၣ်ဟ့ၣ်ခဲလၢာ်လီၤဒၣ်, တဲဒၣ်သးသၣ်န့ၣ် တဲဒၣ် သးဆိကမိၣ်လၢသးသၣ်ဒီး သးမ့ၢ်မံဒီးနီၤ ချံမ့ၢ်လီၤတဲာ်ဒ်သိးသးဒ်သးဖိသ့ၣ်ကဂုၤထီၣ်အါထီၣ်မးတဲဒၣ်, တမ့ၢ်ဘၣ်တဲဒၣ် ပှၤကညီန့ၣ် ဟဲအီၣ်န့ၣ်နီၤ, ဟဲအီၣ်သးသၣ်ဘီၣ်န့ၣ်မး ဟဲအီၣ်သံသိၣ်အီၣ်မိၢ်ကျိဒၣ်န့ၣ် တဖျၢၣ်ဘၣ်ဘျီန့ၣ် ဒၣ်တနံၣ်န့ၣ်နီၤ, တဖျၢၣ်လၢအဝဲဒၣ်ဟုသး ချံသးသၣ်ကဂုၤထီၣ်အဂီၢ်န့ၣ် တအိၣ်ဘၣ်တဲဒၣ် အီၣ်ဝဲဒၣ်လၢကၠီနီၤ, တကးဒံးဘၣ်န့ၣ် သးဒ့သးဖီန့ၣ် ဟဲဘီဘီဝဲဒၣ်န့ၣ်တဲဝဲ ဘၣ်ဘျီန့ၣ် သးဘၣ်တူၢ်တၢ်နးမးတဲဒၣ်, ဘၣ်နံၣ်နံၣ်န့ၣ် သးမ့ၢ်တသၣ်ဘၣ်ဘၣ်န့ၣ် ဟဲပဲာ်သး ဟဲကျီသးဘ့ၣ်သးကုန့ၣ် ဒၣ်သးဘၣ်တူၢ်က့ၤန့ၣ်လီၤနီၤ, ဒီး အန့ၣ်မးန့ၣ် လၢသ့ၣ်ဖိဝၣ်ဖိလၢအဂၤန့ၣ်မးတဲဒၣ်န့ၣ် အအိၣ်လၢကစၢ်ကျီၢ်န့ၣ် အသုဟဲကျီန့ၢ်ဝဲဒၣ် အကျီန့ၢ်ဝဲဒၣ် မၤလီၤဝဲဒၣ်တကုာ်တကုာ်, တဲဒၣ်လၢအကက့ၤမၤကဲသ့ၣ်မုၣ်နီၤ, ဟဲကိၢ်ဝဲဒၣ်ဒီထူၣ် တဲဒၣ်က့ၤမၤဟံၣ်ထူၣ်ဧါ, ဘျီ ဘၣ်အဂၤန့ၣ် တဲဒၣ်ဟဲကိၢ်ဟဲကျီန့ၢ်ဒၣ်ဘျီဒီး အက့ၤကုၢ်အဝဲဒၣ်ဟုသွၣ်ဟီန့ၣ်နီၤ, ဒီးဟဲပဲာ်န့ၢ်ဝဲဘ့ၣ် ဟဲဟံးန့ၢ်ဝဲလၢ် တဲဒၣ်က့ၤမၤ အက့ၤမၤကသံၣ်ပၢ်, တဲဒၣ်ကဲသ့ၣ်ထူၣ်အဘိန့ၣ် အိၣ်ထဲန့ၣ် ပဟ့ၣ်တၢ်ခဲလၢာ်လီၤ တဲဒၣ် မၤအၢမၤသီသုနီတစဲးဘၣ်, အန့ၣ်မးဒီးသုမၤဝဲသးတိၢ်တဲဒၣ်နီၤ. အဃိန့ၣ် နတၢ်ဂ့ၢ်တၢ်ကျိၤခါဒုး ယတဆၢတဲာ်န့ၣ်တၢ်ဘၣ်တဲဒၣ်, နကစၢ်ဆၢတဲာ်လီၤတဂၤန့ၣ်နီၤ. ဘျီပှၤတဆၢတဲာ်န့ၣ် ဘျီဘီသိၣ်န့ၣ်ဘၣ်လဲၤဝဲဒၣ်လၢဆူညါဒီးန့ၣ်, လဲၤလဲၤဒီးထံၣ်ထီၣ်ဝဲလၢပနၢ်တဒုန့ၣ် အတၢ်ထံၣ် ကီၢ်လီၤအိၣ်ဘှံးဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ်နီၤ. ကီၢ်လီၤအိၣ်ဘှံးဝဲဒၣ်လၢသ့ၣ်ထူၣ်ခီၣ်ထံးန့ၣ်ဘျီဒီး အယဲၢ်အီၤလၢဆၣ်ရဲၣ်ရဲၣ်န့ၣ်, ဘျီဝဲလဲၤကိးဒၣ်ဝဲပနၢ်တဲဝဲ သးကမၢနဆၢတဲာ်န့ၢ်သးတၢ်တခါနီၤ. ဘျီဘီသိၣ်န့ၣ်စးထီၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ, တဆီဘၣ်တဆီ တဆီဘၣ်တဆီန့ၣ်, ဘျီပနၢ်အီၤဒုးတဲဒၣ် တဲဒၣ် တၢ်လၢပှၤကညီမိၢ်န့ၣ်တဲဒၣ် တချုးဖဲသးဟဲကဲထီၣ်ပနၢ်မံၤတဘၣ်န့ၣ် သးလဲၤအိၣ်ဘၣ်လၢပှၤကညီက့ၤဒၣ်နီၤ. ပှၤကညီန့ၣ် မၢအီၣ်သးညါန့ၣ် မၢအီၣ်ပၠးတီၢ်ပၠးဒၣ်, တီၢ်ပၠးတကးဘၣ်န့ၣ် ဘၣ်န့ၣ်နံၤန့ၣ် အဟ့ၣ်အီၣ်သးတဆၣ်တကဲလီၤ, ဘၣ်န့ၣ်နံၤန့ၣ် အဟ့ၣ်အီၣ်သးဆၣ်နီတမံၤဘၣ်တဲဒၣ် သးဘၣ်ဂဲၤန့ၢ်တၢ်ညါနီၤ. အဃိန့ၣ် သးတူၢ်တကဲဘၣ်တဲ သးတူၢ်တကဲဘၣ်ဒီး တၢ်နံၤန့ၣ်ဒီး အဝဲပျံၤလၢကၢတံၢ်အတုၢ်သၣ်နၤဒ့န့ၣ်မး, အတၢ်သီၣ်တဲာ်ဘျီဒီး သးစံၣ်ဖျဲးဒီးသးဟဲ နထံၣ်သးလၢပှၢ်လၢ်ကျါခဲအံၤလီၤဒၣ်နီၤ. မ့မ့ၢ်ဘၣ်ဒီးအမၢသးန့ၣ် ဘၣ်ဒီးသးသံလိာ်ညီလၢခီၣ်ဘ့ၣ်ပူၤန့ၣ်လီၤဒီး အဃိန့ၣ် နတၢ်ဂ့ၢ်တၢ်ကျိၤဟါဒုး သးတဆၢတဲာ်နၤဘၣ်, နကစၢ်ဆၢတဲာ်အီၤတဂၤန့ၣ်နီၤ. ဝဲဒၣ်န့ၣ် ဝဲဒၣ်မးန့ၣ် ပတမၤအၢမၤသီနီတမံၤဘၣ်န့ၣ် တဲဝဲ အဝဲအမၤဆါဝဲဒၣ်နီၤ. ဘျီဒီးဘီသိၣ်န့ၣ် အဝဲဟးမၢဝဲညီခံ အမၢဝဲညီခံဂၤလံနီၤ, ဝဲတမၤစၢၤနီတဂၤဘၣ်. အဃိန့ၣ်ဒီး ဝဲတဟူအီၣ်နီတဂၤဘၣ်ဒီး အတအီၣ်ဘၣ်ဒံးဖုဝါဘၣ်နီၤ. တအီၣ်ဖုဝါဘျီ ဝဲထံၣ်ကၠိညီလၢအဝဲဒၣ်ဟု ထွံၣ်ဟီၣ်ခိၣ်တဒု, ထံၣ်ထွံၣ်ဟီၣ်ခိၣ်တဒု တၢ်ဟဲလီၤအီထံဒီး အဝဲကိးဃီညီဝဲဒၣ်န့ၣ် ဟဲ မတၤဟဲလီၤအီထံဧါလဲၣ် တဲဝဲ, အီထံဘျီဟဲလၢသးအိၣ်ဒံး တဲဝဲဒၣ်နီၤ. ဘျီထွံၣ်ဟီၣ်ခိၣ်ဒီးနၢ်ဟူထီၣ်ဝဲဒၣ်ပှၢ်ကစၢ်န့ၣ် ကိးတၢ်ဘျီဒီး အဝဲပျံၤတၢ်ဖုးအါက့နီၤ. ဘျီဟဲဝဲဒၣ်လၢပြံးမဲာ်ပြံးနၢ်န့ၣ်နီၤ. ဘျီဟဲဟဲလီၤဒုး တဲဒၣ်အံၤနီၤ သးတၢ်ဂ့ၢ်အိၣ်တခါလၢမၢနဆၢတဲာ်န့ၣ်, နဆၢတဲာ်မ့ၢ်တဘၣ်သးသးဘၣ်ဒီး သးကအီၣ်နၤထံၣ်ဃီလီၤ တဲဒၣ်. ဘျီဒီး အဝဲစးထီၣ်တဲပျးဝဲတၢ်ဂ့ၢ်တၢ်ကျိၤန့ၣ်နီၤ. ထွံၣ်ဟီၣ်ခိၣ်ကနၣ်ဝဲဒုးတၢ် အလီၤဃူအီၣ်နီတစဲးဘၣ် ဘီသိၣ်ဒုးနီၤ အမၢဝဲအီၣ်န့ၢ်အကျဲ, ပအီၣ်န့ၢ်အကျဲလံ အကအီၣ်လၢပှၤကညီဘျီ အလီၤဃူဘၣ်, နမ့ၢ်အိၣ်ဟူအဘၣ်ဒီးကအီၣ်နၤ, အဃိန့ၣ်ဒီး အဝဲလီၢ် အဝဲမၤအီၣ်သးဒ်သိးတကျၢၤတခီဘၣ်န့ၣ်နီၤ. မီၤသိၣ်တဲပျးတၢ်ဂ့ၢ်တၢ်ကျိၤကတၢၢ်ဘျီ အဝဲမၤသး, ဟၢ နတဲယလဲၣ်ဒၣ် ကနၣ်တကျၢၤဒၣ်, နတဲယန့ၣ်ကနၣ်ကျၢၤဘၣ် နဘၣ်ဂဲၤဒိယဲဒၣ်နီၤ. တဲဒၣ် ထွံၣ်ဟီၣ်ခိၣ်ဟးဂီၤသံဝဲ နတကျၢၤယလီၤ တဲဝဲ တဲပျးမၤတၢ်ထံၣ်န့ၣ် တမီၢ်ဘၣ် တဲဒၣ် နကွၢ်ကနၣ်ဝဲဒၣ်တကျၢၤ ယဲယပှံၤထီၣ်ဒိၣ်လဲၣ် တဲဒၣ်. ဒီးယတဲနၤ ယဘၣ်လၢကပိာ်ဖျၢၣ်နပူၤန့ၣ် တဲဒၣ်. ဒီးနဘၣ်လၢကပိာ်ပူၤ နမ့ၢ်လံာ်အကစၢ် တဲဒၣ် နဘၣ်ယၤယလဲၣ်, မ့ၢ်အဘၣ်နခီၣ်ဧါ, မ့ၢ်အဘၣ်နစုဧါ, မ့ၢ်အဘၣ်နခိၣ်သၣ်ဃံဧါ တဲဝဲ. ဒီးနလဲၤအိၣ်ပျးဝဲထံၣ်မီၢ် တဲဒၣ်. ဘျီဘီသိၣ်န့ၣ်သးပှံၤထီၣ်ဘျီန့ၣ် လဲၤဝီၢ်လီၤဝဲဒၣ်လၢကပိာ်ပူၤန့ၣ်ဆွံနီၤ. အအံၤတဲဝဲဒၣ် သးဘၣ်ကပိာ်ကဲအံၤ ယအိၣ်လၢတၢ်ကိးပူၤကဲကဲအံၤ တဲဒၣ်နီၤ. ဖဲအဝီၢ်လီၤဝဲဒၣ်ဝံၤဘျီဒီး ထွံၣ်ဟီၣ်ခိၣ်ဒုးန့ၣ် တဖိပံးဝဲဒၣ်အကျဲန့ၣ်နီၤ. ထွံၣ်ဟီၣ်ခိၣ်ပံးဝဲအကျဲလီၤ တဲဒၣ်ဘီသိၣ် ဘီသိၣ်နီၤ. တဲဒၣ် နဘၣ်ကပိာ်ဘျီ ပှၤကညီမၤစၢၤနၤနီၤ. ပှၤကညီမၤစၢၤနၤဝံၤန့ၣ် လၢနကသ့ၣ်ညါဘျုးဖှိၣ် နကစံးဘျုးစံးဖှိၣ်ဒီး တမ့ၢ်တဲဒၣ် နကအီၣ်လၢပှၤတဲဒၣ်. အဃိန့ၣ် ယအိၣ်ဃူအီၣ်နၤသ့ဝဲလဲၣ်တဲဒၣ်. ယမ့ၢ်တအိၣ်ဃူအီၣ်နၤဘၣ်ဒီး နကအီၣ်သး. အဃိန့ၣ်ဒီး ခါနံၣ်ဒုး အိၣ်က့ၤန့ၣ်လၢကပိာ်ပူၤန့ၣ် အိၣ်ခိးက့ၤမိၤဆိအခိၣ်န့ၣ်နီၤ. ယၤဒီးအဝဲဖုဝါဒီး ပတၢ်လဲၤအိၣ်ဒီးပကလဲၤလီၤ ပတၢ်က့ၤအိၣ်ပကက့ၤလီၤနီၤ. ဘျီဒီး ဖုဝါဒီးလဲၤဃုဒၣ်သ့ၣ်ဂံၢ်ဝၣ်စဲန့ၣ်နီၤ. ထွံၣ်ဟီၣ်ခိၣ်ဒီးဟဲလဲၤဃုအီၣ်ဝဲဆၣ်လၢကစၢ်ကျီၢ်န့ၣ်နီၤ. မ့ၢ်ဘီသိၣ်ဒုးန့ၣ် အိၣ်မဲာ်လီၤမှဲၤဝဲဒၣ်ဖဲန့ၣ်လီၤနီၤ. ဒီးတၢ်တဲဖျၢၣ်ဒၣ်ကတၢၢ်ဝဲဒၣ်န့ၣ်နီၤ. တၢ်ဘျုး.